ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါ December ထီၣ် 23 သီ 2022, ဒီးပကမၤလိသကိး လံာ်ထါစံးထီၣ်ပတြၢၤ ယူၢ် 114 အဆၢဖိ 1 ပတုၤလၢ 8 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နခုကယာ်ပှၤလၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆူးတၢ်ဆါ, ဒီးတၢ်သူၣ်လီၤဘှံးသးလီၤဘှါအပူၤန့ၣ် နမၤမုာ်ထီၣ်က့ၤပှၤ, နဆှၢပှၤ, နအိၣ်ဒီးပှၤတၢ်ဘျုးလီၤ. အကတီၢ်ဒီးနၣ်ရံၣ်အံၤန့ၣ်န့ၣ် ပအိၣ်ကတဲာ်ကတီၤသး ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ကဆိၣ်ဂ့ၤက့ၤပှၤ, ပကနုာ်ပၢၢ်နၢ်ဘှါ, ပကသးဖးသးဆး, ပကဘၣ်ဆိၣ်ဂ့ၤဆိၣ်ဝါ, ပဝဲတဂၤဘၣ်တဂၤ ပဝဲဟံၣ်ဃီဒူၣ်ထၢဒူသဝီ တၢ်အိၣ်ဖှိၣ်ဖိဒီးပပှၤကလုာ် ခဝ့ၡၢၣ်ဖိလံၤ ကီၢ်ဖိလံၤ တၢ်အိၣ်ဖှိၣ်ဖိလံၤ တၢ်မၢလီၤဖိလံၤ ပှၤမၤကစၢ်တၢ်ဖံးတၢ်မၤ, ဒီးဖိဒံဖိသၣ် ပတုၤလၢဖိဒံဖိသၣ်ထံဖိကီၢ်ဖိခဲလၢာ်, ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယူၢ် 114 အဆၢဖိ 1 ပတုၤလၢ 4 အဝဲ အတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် ဘူၣ်လဲၤကပာ်အတၢ်သးဝံၣ်န့ၣ်လီၤ. ထါတံၢ်အခိၣ်တီလၢခ့ခါကျိာ်န့ၣ် စံးဝဲဒၣ်လၢ ဘူၣ်လဲၤကပာ်အတၢ်သးဝံၣ်န့ၣ်လီၤ. လၢ Harper Study Bible န့ၣ် တဲဒၣ်လၢ In remembrance of Israel's delivering God, အဝဲလၢတၢ်သ့ၣ်နီၣ်ထီၣ်က့ၤ ပှၤအံၣ်စရ့လးဖိအကစၢ်ယွၤ လၢအုၣ်က့ၤခီၣ်က့ၤ ဒီးမၤထူၣ်ဖျဲးအဝဲသ့ၣ်အံၤန့ၣ်လီၤ. The deliverance of Israel out of Egypt, အဝဲန့ၣ်န့ၣ် မ့ၢ်တၢ် အုၣ်က့ၤခီၣ်က့ၤပှၤအံၣ်စရ့လးဖိသ့ၣ်တဖၣ်လၢအဲၤကူပတူးအတၢ်ကဲကုၢ်အလီၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤအခိၣ်တီဒ်အမ့ၢ် ပီၢ်ယၢ်ကစၢၢ်လၢၢ်ထံထီၣ်, ပီၣ်လဲၣ်မ့ၢ်ဂ့ၤ, ယၢ်ဒ့ၣ်အကျိ, ပီၣ်လဲၣ်န့ၣ်ဃ့ၢ်ထီၣ်ဝဲဒီး ယၢ်ဒ့ၣ်အီၤန့ၣ်အိၣ်ကတီၢ်ဝဲဒီး ကစၢၢ်ကလိအီၤန့ၣ်စံၣ်ထီၣ်ဝဲ, လၢၢ်နီၤ လၢလၢၢ်ကဘျၣ်အီၤန့ၣ် အဝဲလ့ကဘျၣ်န့ၣ် ထံဟဲထီၣ်လီၤ. အဃိပမၤ ပီၢ်ယၢ်ကစၢၢ် လၢၢ်ထံထီၣ် ဂီၢ်မုၢ်ကဲယွၤန့ၢ်သါဂီၢ်အံၤန့ၣ်လီၤ. ပှၤဂီၢ်မုၢ် ကကဲကစၢ်ယွၤအတၢ်န့ၢ်သါ ဒီးကအိၣ်ဆိးဘၣ်ဒီးအထံအကီၢ်လၢကီၢ်တၢ်စံးပာ်အညါပူၤန့ၣ်န့ၣ် ကစၢ်ယွၤအုၣ်က့ၤခီၣ်က့ၤအဝဲဒၣ်သ့ၣ်တဖၣ်ဒီး ပီၣ်လဲၣ်န့ၣ်ဃ့ၢ်ကွံာ်လီၤ. ယၢ်ဒ့ၣ်အကျိန့ၣ်အိၣ်ကတီၢ်လီၤ. ကစၢၢ်ကလိန့ၣ် အခီပညီန့ၣ် စံၣ်ထီၣ်ဝဲ, ဒီးလၢၢ်ဧိၤလ့ဧိၤ လၢၢ်ကဘျၣ်န့ၣ် အဝဲအထံဟဲထီၣ်, ကဲထီၣ်က့ၤထံနိၣ် အဝဲစံးယဲန့ၣ်, အဝဲအဃိသတးန့ၣ်န့ၣ်ဒီး အဝဲဒ်သိးဒီးပှၤဂီၢ်မုၢ်န့ၣ်ဒီး ကကဲထီၣ်ဝဲဒၣ် ယွၤအတၢ်န့ၢ်သါအဂီၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 20 လီၤ. ယူဒၤမ့ၢ်အလီၢ်စီဆှံ, အံၣ်စရ့လးန့ၣ် မ့ၢ်အလီၢ်လၢအပၢဝဲလီၤ. အဃိသတးန့ၣ်ဒီး ယူဒၤအံၣ်စရ့လးန့ၣ်န့ၣ် အဝဲတမ့ၢ်ထံကီၢ်လၢအလီၤမုၢ်လီၤဖးသးခံဘ့ၣ်ဘၣ်. မ့မ့ၢ်တခီန့ၣ်ဒီး အဲၣ်ဒိးတဲဒၣ် ပှၤတကလုာ်ဃီအလၢအပှဲၤလီၤနီၤ. အဃိသတးန့ၣ် ယူဒၤအလီၢ်စီဆှံ, အံၣ်စရ့လးန့ၣ်န့ၣ် မ့ၢ်ဝဲဒၣ် ခီဖျိတၢ်လၢကစၢ်ယွၤပၢဘၣ်ဝဲဃုထၢဝဲအံၤ, အဝဲန့ၣ်န့ၣ် တၢ်ကလုၢ်ထူအံၤန့ၣ်လီၤ. တၢ်ကတိၤလၢညါအီၤန့ၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် အခီပညီပဒိၣ်ပပှၢ်တၢ်ပၢတၢ်ပြးစဲန့ၣ်န့ၣ် အဝဲသ့ၣ်အိၣ်ဒီး မ့ၢ်အိၣ်ဒီး ရွေးကောက်ပွဲ ဒီး လူထုထောက်ခံပွဲ စဲန့ၣ် ဘၣ်မၤဝဲဒၣ်အါမးလီၤ. အခီပညီန့ၣ် တုၤမ့ၢ် အခီပညီန့ၣ် လွတ်လပ်ရေး Independence Day အီၤန့ၣ်န့ၣ် အဝဲ ပာ်ဖျါထီၣ်ဝဲဒၣ်လၢ အခီပညီအထံအကီၢ်အသုးမုၢ်သံၣ်ဘိအပဒိၣ်ပပှၢ်အခိၣ်အနၢ် အတၢ်ဂံၢ်တၢ်ဘါ အခီပညီန့ၣ် အဝဲသ့ၣ် ထောက်ခံလီၤအသး, မၤစၢၤလီၤအသး, ပာ်လၤပာ်ကပီၤလီၤအသး, ဒီးဒ်န့ၣ်စါယဲန့ၣ်လီၤ. အဃိသတးန့ၣ်န့ၣ်ဒီး ထံကီၢ်အတၢ်ဃုထၢအကတီၢ်စ့ၢ်ကီးန့ၣ် ထံဖိကီၢ်ဖိယဲဘၣ်သူၣ်ဘၣ်သးထဲလဲၣ်, လူထုထောက်ခံပွဲမ့ၢ်တအိၣ်အဃိသတးန့ၣ် အဝဲအံၤန့ၣ်န့ၣ် တၢ်မၤန့ၣ်တကဲထီၣ် အဃိသတးန့ၣ် ဒ်သိးတၢ်မၤကကဲထီၣ်အဂီၢ်ဒီး တနီၤနီၤန့ၣ် ပှၤတအဲၣ်ဒိးထောက်ခံဒီးဘၣ်ဟ့ၣ်တိၢ်ဟ့ၣ်စ့, တနံၤန့ၣ် ယဲၢ်ကထိတကလးရှဲန့ၣ်အိၣ် အဝဲဒ်သိးကမၤန့ၣ် လူထုထောက်ခံပွဲ တၢ်အိၣ်သးခဲအံၤဒီး တၢ်မၤအသးဒီး ပနၢ်ဟူဘၣ်ဒီးပမၤလိ ဒီးပထံၣ်န့ၢ်ဒ်န့ၣ်အီၤလီၤ. အဃိသတးန့ၣ်န့ၣ်ဒီး ပတဲက့ၤဒ်သိးဒီးပှၤဂီၢ်မုၢ်ကဘၣ်သူၣ်ဘၣ်သးအဂီၢ်န့ၣ် ဘၣ်ဖွဲ့စည်းလီၤဝဲဒၣ်အပၣ်တံၣ်သ့ၣ်တဖၣ်, အခီပညီန့ၣ် အ council သ့ၣ်တဖၣ် အ council သ့ၣ်တဖၣ်, ဘၣ်ဆၣ်က့ကစၢ်ယွၤမၤတၢ်န့ၣ်န့ၣ် တမ့ၢ်လူထုထောက်ခံပွဲဘၣ်. တၢ်လၢကစၢ်ယွၤမၤတၢ်န့ၣ်န့ၣ် မ့ၢ်ဝဲဒၣ်န့ဆၢၣ် န့ဆၢၣ် အခီပညီန့ၣ်န့ၣ် ပဒိၣ်ပပှၢ် ခိၣ်နၢ်ဒီးအဲၤကူပတူးအစီၤလိၤစီၤပၤခဲလၢာ်ခဲဆ့န့ၣ် လီၤအုၣ်သံကွံာ်လီၤ. လၢပီၣ်လဲၣ်ညါပူၤ ဒီးပှၤလၢအမၤသံတၢ်န့ၣ်အိၣ်ဒၣ်ပီၣ်လဲၣ်အထံလီၤ. ပီၣ်လဲၣ်အထံ ထောက်ခံအီၤ, ဟ့ၣ် သုဟဲက့ၤထွါလီၤလၢ အဲၤကူပတူးန့ၣ်ဘၣ် ယၤဒံးအထံ တလီၤ တယွၤလီၤ. အခီပညီန့ၣ် အဝဲသ့ၣ်ခီယၤဒံးကျိဧါလီၤ. ကစၢၢ်ကလိဆၢန့ၣ် စံၣ်ပြူးပြူးလီၤဒီး အဃိသတးန့ၣ် လၢလၢၢ်ညါပူၤန့ၣ် ထံဟဲထွါလီၤ. အဃိသတးန့ၣ် ကစၢ်ယွၤန့ၣ်န့ၣ် မၤတၢ်လၢန့ဆၢၣ်အဖီခိၣ်, အဃိသတးန့ၣ် တဘျီတခီၣ်န့ၣ်န့ၣ်ဒီး ကစၢ်ယွၤမၤတၢ်ခီဖျိအကလူးသ့ၣ်တဖၣ် အစိကမီၤအလၤကပီၤ ဒ်သိးကအိၣ်ဖျါထီၣ်ဝဲဒၣ် ပီၣ်လဲၣ်သ့ၣ်ဖး ဒ်န့ၣ်စါယဲန့ၣ် အဝဲအံၤန့ၣ်ဒီး တၢ်လၢတၢ်ကတိၤလၢညါ တၢ်လၢယအဲၣ်ဒိးတဲန့ၣ်န့ၣ် ကစၢ်ယွၤမၤတၢ် လၢအစိကမီၤဒီးအစိကမီၤန့ၣ်န့ၣ် ပာ်ဂၢၢ်ပာ်ကျၢၤ အစိကမီၤအတၢ်လီၤလးသ့ၣ်တဖၣ်န့ၣ် အဝဲပာ်ဂၢၢ်ပာ်ကျၢၤက့ၤ ကစၢ်ယွၤမ့ၢ်တၢ်မနုၤလဲၣ် ဒီးပှၤအံၣ်စရ့လးဖိဆၢန့ၣ် ထူၣ်ဖျဲးထီၣ်ဝဲလၢကျဲဒ်လဲၣ်အဂ့ၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် အခီပညီန့ၣ်န့ၣ် ပှၤတခီဘီမုၢ်ဖိန့ၣ်နီၤ တခီအဲၤကူပတူး ပတုရ့ဟးထီၣ် ကဲထီၣ်စီဆှံယွၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. ပှၤတခီဘီမုၢ်ဖိန့ၣ်နီၤ ပှၤအံၣ်စရ့လးဖိဆၢန့ၣ်န့ၣ် ပှၤတခီဘီမုၢ်ဖိအဲၤကူပတူးအပူၤ ပှၤအံၣ်စရ့လးဖိန့ၣ် ဟးထီၣ်တခီကူတု ရ့ဟးထီၣ် ကဲထီၣ်စီဆှံ ယွၤပှၤဂီၢ်မုၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. အဆၢဖိ 1 ဒီးအဆၢဖိ 20 လီၤ. တုၤအံၣ်စရ့လးဟးထီၣ်ကွံာ်လၢအဲၤကူပတူး စီၤယၤကိာ်အပှၤဟံၣ်ဖိ ပှၤဂီၢ်မုၢ်အိၣ်ဒီးပှၤတခီဘီမုၢ်ဖိအကျိာ်, ဒီးပှၤယူဒၤဖိအလီၢ်စီဆှံအံၣ်စရ့လးန့ၣ် မ့ၢ်အလီၢ်လၢအပၢဝဲလီၤ. အဃိသတးန့ၣ်ဒီး ကစၢ်ယွၤဒုးဟးထီၣ်ကွံာ်ဝဲဒၣ်လၢ ပှၤအဲၤကူပတူး တခီကူတုရ့ဟးထီၣ် ကဲထီၣ်စီဆှံ ယွၤပှၤဂီၢ်မုၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. အဃိသတးန့ၣ်န့ၣ်ဒီး ဒ်သိး နကမ့ၢ် ယွၤအပှၤစီဆှံ ယွၤအပှၤဃုထၢအဂီၢ်န့ၣ် နဘၣ်ဟးထီၣ်လၢပှၤတခီဘီမုၢ်ဖိယဲအထံအကီၢ်, နဘၣ်ဟးထီၣ်လၢ အခီပညီန့ၣ် တၢ်အၢတၢ်သီအတၢ်ပၢတၢ်ပြးအညါပူၤ ဒီးအဝဲန့ၣ် စီၤယၤကိာ်အပှၤဟံၣ်ဖိ လၢပှၤဂီၢ်မုၢ်အိၣ်ဒီးပှၤတခီဘီမုၢ်ဖိအကျိာ်, အဝဲန့ၣ်န့ၣ် ပှၤလၢအပိာ်ထွဲထီၣ်အဆံးသ့ၣ်တဖၣ် ပှၤတခီဘီမုၢ်ဖိသ့ၣ်တဖၣ်စ့ၢ်ကီးအိၣ်ဝဲအီၤလီၤ. ဒီးအဝဲသ့ၣ်တဖၣ်န့ၣ်ကဲထီၣ်ဝဲဒၣ် ပှၤမ့ၢ်ပိာ်နဆံးဒီးပိာ်နဆံးလီၤ. ဘၣ်ဆၣ်တဘၣ်ပိာ်ပှၤဆံးတဂ့ၤ. အဝဲနကဘၣ်ဟးထီၣ်ဝဲဒၣ်လၢပှၤတခီဘီမုၢ်ဖိ အထံအကီၢ်ပူၤ ဒ်သိးနကကဲထီၣ်က့ၤယွၤအပှၤဂီၢ်မုၢ် ယွၤအပှၤစီဆှံ အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ပီၣ်လဲၣ်ယၤဒ့ၣ်ကစၢၢ်စိ ဃ့ၢ်ကွံာ်ဂုၤက့ၤ စံၣ်ဒံးသိ စံၣ်ဒံးသိအံၤန့ၣ်လီၤ. ပီၣ်လဲၣ်ယၤဒ့ၣ်ကစၢၢ် ဒီးတၢ်စိခိၣ်ယဲန့ၣ် ကစၢၢ်စိ ဃ့ၢ်ကွံာ်ဂုၤက့ၤ စံၣ်ဒံး သိ အဝဲလံာ်စီဆှံအဖျၢၣ်ယဲလီၤ. စံးဒ်သိအသိးန့ၣ်လီၤ. အဆၢဖိ 3 ပတုၤလၢ 6 န့ၣ်လီၤ. ပီၣ်လဲၣ်ထံၣ်ဘၣ်ဝဲဒီးဃ့ၢ်ကွံာ်လီၤ. အခီပညီန့ၣ်န့ၣ် ပီၣ်လဲၣ်သ့ၣ်ဖး ပီၣ်လဲၣ်သ့ၣ်ဖး 10 ခီ, အဝဲန့ၣ်သ့ၣ်ဖးဖးလဲၢ်ညါလီၤ. ဒီးပှၤအံၣ်စရ့လးဖိယဲန့ၣ် လဲၤတၢ်လၢပီၣ်လဲၣ်အသးကံၢ်ပူၤလီၤ. ပီၣ်လဲၣ်ဃ့ၢ်ကွံာ်, ပီၣ်လဲၣ်ထံၣ်ဘၣ်ဝဲဒီးဃ့ၢ်ကွံာ်, ယၤဒ့ၣ်ဂုၤက့ၤအခံ, ယၤဒ့ၣ်န့ၣ်တယွၤလီၤလၢၤ, ယၤဒ့ၣ်န့ၣ်အိၣ်ကတီၢ်ဝဲဒၣ်, ယၤဒ့ၣ် ယၤဒ့ၣ်ဂုၤက့ၤအခံ, ကစၢၢ်တဖၣ်စံးဒ်သိဖါအသိး, တၢ်စိခိၣ်န့ၣ်ဒ်သိဖိအသိးန့ၣ်လီၤ. ကစၢၢ်စိ, ကစၢၢ်ဒီးတၢ်စိခိၣ်ယဲန့ၣ် စံးထီၣ်ဝဲဒၣ်ဒ်သိဖါ, သိဖိသ့ၣ်တဖၣ်အသိးအံၤန့ၣ်လီၤ. အခီပညီန့ၣ်န့ၣ် တၢ်ခဲလၢာ် တၢ်ဘၣ်တ့ခဲလၢာ်ခဲဆ့န့ၣ် အၢၣ်လီၤဝဲဒၣ် ကစၢ်ယွၤအတၢ်မၤ တၢ်အုၣ်က့ၤခီၣ်က့ၤအတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. အဆၢဖိ 5 န့ၣ် ပီၣ်လဲၣ်ဧၢ, မ့ၢ်မနုၤဘၣ်နၤလၢနဃ့ၢ်လဲၣ်, ယၤဒ့ၣ်ဧၢ, ဘၣ်မနုၤလၢနဂုၤက့ၤနခံလဲၣ်, ကစၢၢ်သ့ၣ်ဧၢ, သုစံးတၢ်ဒ်သိဖါအသိး, တၢ်စိခိၣ်သ့ၣ်ဧၢ, ဒ်သိဖိသိးန့ၣ် ဘၣ်မနုၤလဲၣ်. ဘၣ်မနုၤလဲၣ်ဒီး ပှၤကွဲးထါန့ၣ် အဝဲသံကွၢ်ထီၣ်, တၢ်ဝဲယွၤအစိကမီၤလၢယွၤအမၤတၢ်, တလိၣ်ပှၤကလုာ်ပှၤကညီထောက်ခံအီၤ, အိၣ်ဒၣ်ကစၢ်ယွၤမၤတၢ်အိၣ်ဒီးအစိကမီၤဒီးန့ဆၢၣ်အတၢ်ဘၣ်တ့ဆၢန့ၣ်န့ၣ်, သူၣ်ခုသးခုဝဲဒၣ်လၢကစၢ်ယွၤအတၢ်ဖံးတၢ်မၤ, ဒီးဒုးနဲၣ်ဖျါထီၣ်ဝဲဒၣ်ကစၢ်ယွၤမ့ၢ်, အခီပညီတၢ်မ့ၢ်တၢ်တီကစၢ် လၢအုၣ်က့ၤခီၣ်က့ၤတၢ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ယွၤမဲာ်ညါကနိးဟီၣ်ခိၣ်, ဒုးလဲၤ, ဒုးကဲလၢၢ်ခိၣ်လၢထံနိၣ်, အခီပညီန့ၣ်န့ၣ် ယွၤမဲာ်ညါ ကနိးဟီၣ်ခိၣ်, ဟီၣ်ခိၣ်ကနိးလၢကစၢ်ယွၤအမဲာ်ညါ, ဒီးဒုးကဲလၢၢ်ခိၣ် လၢၢ်လၢအကိာ်ဝဲန့ၣ်န့ၣ် ကစၢ်ယွၤဒုးယွၤလီၤထံ, ဒီးထံဝဲန့ၣ်ကဲထီၣ်ဝဲဒၣ်ထံနိၣ်, နိၣ်စံးယၤန့ၣ်န့ၣ် လၢထံအိၣ်တၢ်အလီၢ်လီၤ. အဝဲအဆၢဖိ 7 ပတုၤလၢ 8 လီၤ. ကနိးလၢယွၤအမဲာ်ညါဟီၣ်ခိၣ်ဧၢ, လၢယၤကိာ်အကစၢ်မဲာ်ညါ, ပှၤလၢအဒုးကဲထီၣ်လၢၢ်လၢထံနိၣ်တဖၣ်, လၢၢ်ကိာ်န့ၣ်လၢထံထီၣ်ပၢန့ၢ်တဂၤအမဲာ်ညါတက့ၢ်. အဃိသတးန့ၣ် ကစၢ်ယွၤအိၣ်ဒီးအစိကမီၤ လၢကမၤတၢ်လီၤလီၤလး ကမၤတၢ်ဖးဒိၣ်ဖးသံ ကလဲလိာ်က့ၤတၢ်, ကဘှီက့ၤတၢ်, ကစံၣ်ညီၣ်က့ၤတၢ်, လၢတၢ်န့ၣ်အဃိသတးန့ၣ်ဒီး ဟီၣ်ခိၣ်ကဘၣ်ကနိးဝဲဒၣ်လၢကစၢ်ယွၤအမဲာ်ညါ, ပှၤဟီၣ်ခိၣ်ဖိကကနိးလၢကစၢ်ယွၤအမဲာ်ညါ, ဒီးလၢၢ်ဧိၤလ့ဧိၤစဲန့ၣ် ကပှံာ်လီၤကွံာ်ဝဲဒၣ်လၢ ကစၢ်ယွၤအစိအကမီၤအဖီလာ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိသၢတမံၤလီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲး, ဒီးပကအၢၣ်လီၤကစၢ်ယွၤအတၢ်မၤတၢ်ကိးမုၢ်နံၤ ကိးဆၢကိးကတီၢ်ဒဲး, ဒီးကစၢ်ယွၤကအိၣ်ဒီးပှၤလၢအစိကမီၤအတၢ်ဆိၣ်ဂ့ၤဆိၣ်ဝါ အဘျုးအဖှိၣ် ဒီးတၢ်လၢအမၤတံာ်တာ်ပှၤ ထံကျိမ့ၢ်ဂ့ၤ, ပီၣ်လဲၣ်ပီၣ်တြီၤမ့ၢ်ဂ့ၤ, ကစၢၢ်ကလိမ့ၢ်ဂ့ၤ, လၢၢ်ဧိၤလ့ဧိၤသ့ၣ်တဖၣ်မ့ၢ်ဂ့ၤ, တၢ်စိတၢ်ကမီၤလၢထး, တၢ်စိတၢ်ကမီၤလၢလး, တၢ်လၢအကမၤတံာ်တာ်ပှၤ သုတအိၣ်တဂ့ၤဒီး ကစၢ်ယွၤကဒုးခီဂာ်ပှၤ ဆူနံၣ်သီလါသီအပူၤ ပှဲၤဒီးတၢ်သူၣ်ခုသးခုတက့ၢ်န့ၣ် အဝဲမ့ၢ်တၢ်မၤလိလၢမုၢ်တနံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, လၢနတၢ်အုၣ်က့ၤခီၣ်က့ၤအတၢ်မၤအပူၤန့ၣ်, ပှၤလၢအသံန့ၣ်ဂဲၤဆၢထၢၣ်က့ၤလီၤ. ပှၤလၢအဘၣ်ဆူးဘၣ်ဆါန့ၣ်ဒီးဘျါက့ၤဝဲလီၤ. ပှၤလၢတၢ်အီၣ်တအိၣ်တၢ်အီတအိၣ်သ့ၣ်တဖၣ်စ့ၢ်ကီးန့ၣ်ဒီး, အဝဲကစၢ်ယွၤလုၢ်အီၣ်လုၢ်အီလီၤ. ကစၢၢ်ကလိ, ထံကျိထံကွာ်, ပီၣ်လဲၣ်ပီၣ်တြီၤ, တၢ်စိခိၣ်, ဒီး မဲးမုၢ်ခိၣ်သ့ၣ်တဖၣ်, ဒီးတၢ်ခဲလၢာ်န့ၣ်န့ၣ် အဝဲမ့ၢ်ဒၣ်ကစၢ်ယွၤ, ကစၢ်ယွၤကျဲတၢ်, ဒီးအဝဲသ့ၣ်တဖၣ်န့ၣ်ဘၣ်အၢၣ်လီၤဝဲလီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပတၢ်အိၣ်မူ, မုၢ်တဆါတနံၤအံၤ ကစၢ်ယွၤကကျဲၤန့ၢ်တၢ်အဂ့ၤကတၢၢ်လၢပဂီၢ်, ဒီးတၢ်လၢအမၤတံာ်တာ်ပှၤခဲလၢာ်ခဲဆ့န့ၣ် ကလီၤမုၢ်လီၤပီၢ်, ကဃ့ၢ်ကွံာ်, ကဒံကွံာ်ဒံဖျိးကွံာ်ဝဲ, ဒီးမ်နပှၤဂီၢ်မုၢ် ဒီးဟီၣ်ခိၣ်ဒီတဘ့ၣ်ညါသးခု စံးဝဲဒၣ်ပြုၢ်ပြုၢ် လၢနတၢ်တီတၢ်လိၤ နတၢ်ဆိၣ်ဂ့ၤဆိၣ်ဝါအဃိ ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု